တၢ်ကတိၤဒိဘၣ်ဃးစ့လၢအလီၤမၢ်တဘ့ၣ်. လူၤကၣ်အဆၢဒိၣ် 15 အဆၢဖိ 10 စံးဝဲ, ဒ်န့ၣ်အသိး, ယစံးဘၣ်သု, တၢ်သးခုကအိၣ်လၢယွၤအကလူးတဖၣ်အမဲာ်ညါ, လၢပှၤတၢ်ဒဲးဘးဖိတဂၤလၢအပီၢ်ယၢ်လီၤက့ၤအသးအဃိလီၤ. တူၢ်လိာ်မုာ်သုလၢတၢ်ဆိၣ်ဂ့ၤကလုၢ် The Blessed Voices အံၤလီၤ. တနံၤအံၤ, ပကဃုသ့ၣ်ညါအါထီၣ်သကိးဘၣ်ဃး ယ့ၣ်ၡူးအတၢ်သိၣ်လိတီလိအကျါတယုၢ်လၢအမ့ၢ် တၢ်ကတိၤဒိဘၣ်ဃး စ့လၢအလီၤမၢ်တဘ့ၣ်န့ၣ်လီၤ. တၢ်တဲဒိအံၤ ဖျါဝဲဖဲလူၤကၣ်အဆၢဒိၣ် 15 အဆၢဖိ 8 တုၤလၢ 10 န့ၣ်လီၤ. တၢ်ကတိၤဒိအံၤ ပာ်ဖျါထီၣ်ဝဲတၢ်သးသမူကိးဖျီၣ်ဒဲးအလုၢ်အပှ့ၤ လၢယွၤအဂီၢ်, ဒီးတၢ်သူၣ်ခုသးခုလၢမူခိၣ် ဖဲပှၤတၢ်ဒဲးဘးဖိတဂၤပီၢ်ယၢ်လီၤက့ၤအသးအခါန့ၣ်လီၤ. ခဲအံၤ, မ်ပကစးထီၣ်ဃုသ့ၣ်ညါအါထီၣ်သကိး တၢ်တဲဒိလၢအရ့ဒိၣ်အံၤတက့ၢ်. ယ့ၣ်ၡူးတဲတၢ်ကတိၤဒိအံၤဒီးစံးဝဲ, မ့တမ့ၢ် ပစံးတၢ်ကလိၤ ပိာ်မုၣ်တဂၤလၢအအိၣ်ဒီး စ့အဘ့ၣ် 10 အတၢ်လီၤမၢ်န့ၢ်အီၤတဘ့ၣ်လီၤ. အဝဲဒၣ်ကမၤဒ်လဲၣ်. အဝဲဒၣ်ကဒွဲၣ်ထီၣ်မ့ၣ်အူဒၢတဖျၢၣ်, ခွဲသိၣ်ခွဲပျီအဟံၣ်, ဒီးကွၢ်ဝဲလီၤတံၢ်လီၤဆဲးလၢတၢ်လီၢ်ကိးပူၤဒဲး, တုၤလၢအထံၣ်န့ၢ်က့ၤဝဲတစုလီၤ. ဖဲအဝဲဒၣ်ထံၣ်န့ၢ်က့ၤဝဲန့ၣ်, ကကိးဖှိၣ်အထံသကိးဒီးပှၤလၢအဃၢၤတဖၣ် တပူၤဃီဒီးစံးဘၣ်အဝဲသ့ၣ်, ယသးခုဒိၣ်မးလၢယထံၣ်န့ၢ်က့ၤစ့လၢအလီၤမၢ်န့ၢ်ယၤတဘ့ၣ်အဃိန့ၣ်လီၤ. မ်ပသူၣ်ခုသးခုသကိးလၢအဃိတက့ၢ်. ဒ်န့ၣ်အသိး, ယစံးဘၣ်တဲဘၣ်သု, ကစၢ်ယွၤအကလူးတဖၣ် သူၣ်ခုသးခုလၢပှၤတၢ်ဒဲးဘးဖိတဂၤ လၢအပီၢ်ယၢ်လီၤက့ၤအသးအဃိန့ၣ်လီၤ. တၢ်ကတိၤဒိဘၣ်ဃး စ့လၢအလီၤမၢ်တဘ့ၣ်အဂ့ၢ်အံၤ, သိၣ်လိပှၤဘၣ်ဃး တၢ်မၤလိလုၢ်ဒိၣ်ပှ့ၤဒိၣ်တဘျုးထံၣ်န့ၣ်လီၤ. တၢ, တၢ်သးသမူကိးဖျီၣ်ဒဲးအလုၢ်အပှ့ၤ. မးသဲအဆၢဒိၣ် 10 အဆၢဖိ 30 တုၤလၢ 31 စံးဝဲ, ဒီးသုခိၣ်သုအဘိဒၣ်လဲာ်ဘၣ်တၢ်ဂ့ၢ်အီၤခဲလၢာ်လီၤ. မၤသးဒ်န့ၣ်ဒီး ပျံၤတၢ်တဂ့ၤ, သုဂ့ၤန့ၢ်ထိၣ်ဖှံအါဘ့ၣ်တက့ၢ်လီၤ. ပှၤကိးဂၤဒဲးန့ၣ် အလုၢ်ဒိၣ်ပှ့ၤဒိၣ်လၢယွၤအဂီၢ်, ဒ်စ့တဘ့ၣ်န့ၣ် အလုၢ်ဒိၣ်ပှ့ၤဒိၣ်လၢပှၤပိာ်မုၣ်တဂၤအဂီၢ်အသိးန့ၣ်လီၤ. တၢ်အံၤသိၣ်လိပှၤလၢ ပှၤကိးဂၤဒဲးအိၣ်ဒီးအလုၢ်အပှ့ၤဒိၣ်ဒိၣ်မုၢ်မုၢ် လၢယွၤအမဲာ်ချံအပူၤ, ဒီးပကဘၣ်ပာ်ကဲ ဒီးပာ်လုၢ်ပာ်ပှ့ၤပှၤဂၤတုၤသိးထဲသိးန့ၣ်လီၤ. တၢ်အဒိဖိတခါလၢလံာ်စီဆှံအပူၤ မ့ၢ်ဝဲယ့ၣ်ၡူးအတၢ်ဘၣ်ထွဲဒီးစီၤစၤဃဲ ဖဲလူၤကၣ်အဆၢဒိၣ် 19 အဆၢဖိ 1 တုၤလၢ 10 န့ၣ်လီၤ. စီၤစၤဃဲမ့မ့ၢ်ပှၤဃ့သွဲလၢပှၤကွၢ်တလီၤအီၤတဂၤဒၣ်လဲာ်, ယ့ၣ်ၡူးပာ်လုၢ်ပာ်ပှ့ၤအီၤ, လဲၤအိၣ်သကိးအီၤဆူအဟံၣ်, ဒီးဟဲစိာ်တၢ်အုၣ်က့ၤခီၣ်က့ၤလၢအဟံၣ်အဃီအပူၤန့ၣ်လီၤ. ခံ, တၢ်ဃုတၢ်လၢအစုဒီးတုၤလီၤတီၤလီၤ. ဝံယဃံးစက့လးအဆၢဒိၣ် 34 အဆၢဖိ 16 စံးဝဲ, ယကဃုတၢ်လၢအဟါမၢ်, ဒီးဒုးဟဲက့ၤတၢ်လၢတၢ်ဟီထီၣ်ကွံာ်အီၤ, ဒီးယကဘိၣ်ထီၣ်တၢ်လၢအကါ, ဒီးယကဒုးစုထီၣ်တၢ်လၢအဆါလီၤ. မ့မ့ၢ်တၢ်လၢအဘီၣ်ဝဲဒီးဆူၣ်ဝဲန့ၣ်, ယကမၤဟးဂီၤအီၤလီၤ. ယကကွၢ်အီၤလၢတၢ်စံၣ်ညီၣ်လီၤ. ယွၤဃုထံၣ်က့ၤပှၤလၢအဟါမၢ်တဖၣ်, ဒီးပဝဲစ့ၢ်ကီးပကြၢးဃုမၤစၢၤပှၤဂၤ လၢကထံၣ်က့ၤကျဲလၢအဆှၢအီၤ ဆူယွၤအအိၣ်န့ၣ်လီၤ. ပှၤပိာ်မုၣ်တဂၤ အတၢ်ဂုာ်ကျဲးစၢးဃုထံၣ်န့ၢ်က့ၤအစ့ မ့ၢ်တၢ်ပနီၣ်လၢအပာ်ဖျါထီၣ်ဝဲလၢ ယွၤန့ၣ် တအိၣ်ပတုာ်လၢအတၢ်ဃုထံၣ်န့ၢ်သးသမူ လၢအဟါမၢ်တဖၣ်အံၤန့ၣ်ဘၣ်. အဃိတၢ်အံၤ ဒုးပူၤသ့ၣ်နီၣ်ထီၣ်ပှၤလၢ ပကကျဲးစၢးတဘိယူၢ်ဃီလၢပတၢ်မၤစၢၤဘၣ်ပှၤလၢအဟါမၢ်တဖၣ်အံၤန့ၣ်လီၤ. တၢ်အဒိဖိတခါလၢလံာ်စီဆှံပူၤ လၢမ့ၢ်ဝဲတၢ်အဒိဘၣ်ဃး ပှၤကွၢ်သိလၢအဂ့ၤတဂၤဖဲအဖျါဝဲဖဲ ယိၤဟၣ်အဆၢဒိၣ် 10 အဆၢဖိ 11 တုၤလၢ 18 ပာ်ဖျါဝဲလၢ ယ့ၣ်ၡူးမၤဖျါထီၣ်အနီၢ်ကစၢ်အသးဒ်အမ့ၢ်ပှၤကွၢ်သိလၢအဂ့ၤတဂၤလၢဟ့ၣ်လီၤအသးသမူ လၢအသိအဂီၢ်, ဒီးဃုထံၣ်က့ၤအသိဖိလၢအလီၤမၢ်တဒုန့ၣ်လီၤ. ဒ်ပဆိကမိၣ်ထံ ဒီးထိၣ်သတြီၤက့ၤပတၢ်အိၣ်မူ လၢတၢ်ကတိၤဒိဘၣ်ဃး စ့လၢအလီၤမၢ်တဘ့ၣ်အဂ့ၢ်အသိး, မ်ပကသ့ၣ်နီၣ်သကိး တၢ်သးသမူကိးဖျၢၣ်ဒဲးအလုၢ်အပှ့ၤ လၢယွၤအဂီၢ်န့ၣ်တက့ၢ်. ပဝဲကိးဂၤ ပကမၤစၢၤပှၤဂၤဆူၣ်ဆူၣ် လၢအဝဲသ့ၣ်ကဃုထံၣ်က့ၤကျဲလၢယွၤအအိၣ်, ဒီးပကသူၣ်ဖှံသးညီလၢအဝဲသ့ၣ်အဂီၢ်တက့ၢ်. တၢ်ဘျုးဒိၣ်မးလၢနဟဲကနၣ်ဝဲဒၣ် တၢ်ဆိၣ်ဂ့ၤကလုၢ် The Blessed Voices လၢတနံၤညါအံၤန့ၣ်လီၤ. တၢ်တဲဒိဖိတခါအံၤ မ့ၢ်ဒုးထိၣ်ဟူးထိၣ်ဂဲၤထီၣ်ဘၣ်နသးန့ၣ် ဝံသးစူၤ like, share ဒီး ဒီး subscribe တက့ၢ်. နဟ့ၣ်ထီၣ်နတၢ်ထံၣ်ဘၣ်ဃးဒီး နတၢ်ပာ်လုၢ်ပာ်ပှ့ၤ ဒီးတၢ်မၤစၢၤပှၤဂၤလၢကတုၤက့ၤဆူယွၤအအိၣ် သ့လၢကျဲဒ်လဲၣ် လၢ comments အပူၤသ့စ့ၢ်ကီးန့ၣ်လီၤ. ထံၣ်လိာ်သးလၢခါဆူညါ, ဒီးမ်နကသးမံဘၣ်လၢတၢ်သးသမူကိးဖျၢၣ်ဒဲး အလုၢ်အပှ့ၤအဃိထီဘိတက့ၢ်. မ်ယွၤဆိၣ်ဂ့ၤနၤ.